ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ အဲၣ်ဒိးတဲပၠးဒီပုၢ်ဒီဝဲၢ် တၢ်ကစီၣ်လၢတမ့ၢ်တၢ်လၢအမုာ်ဘၣ် ဒီးမ့ၢ်တၢ်သးအုးအကစီၣ် ဒီးတၢ်သးဘၣ်ဒိကစီၣ်စ့ၢ်ကီး. တၢ်ဂ့ၢ်တၢ်ကျိၤတနံၤညါလၢအဲၣ်ဒိးတဲပၠးဒီပုၢ်ဒီဝဲၢ် ဒီပုၢ်ဒီဝဲၢ်ကါဂၤကသ့ၣ်ညါလီၤ ဟးထီၣ်ဝဲလၢ social media ပူၤ ရၤလီၤသးသကုၤဆးဒးလီၤ. ခဲအံၤပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ်ကၠဲၣ်ထိးကီၢ်ဆၣ်အပူၤန့ၣ် သုးမီၤစိရိၤ ကဘီယူၤတၢ်ဟဲတၢၤလီၤမ့ၣ်ပိၢ်လၢသီခါဖၠၣ်အဃိ ဘၣ်ဝဲသီခါခံပၢ် ပၠးလိၣ်ဒီးမူးမ့ၢ်နီၤ ယူၤဝဲဒၣ် ဒီးဘၣ်ဒိဝဲဒၣ်စ့ၢ်ကီး အဝဲယဲၢ်ပၢ်စ့ၢ်ကီးအဂ့ၢ်အကျိၤမ့ၢ်နီၤ. အဃိဒီးတၢ်ဂ့ၢ်ဝဲအံၤ ပကတဲသကိးမ့ၢ်ဝံၤဒီး ပကပဲာ်ထံနီၤဖးသကိးန့ၣ်လီၤ. တၢ်ကဲထီၣ်သးအံၤန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တၢန့ၣ် မ့ၢ်ဒ်မ့ၢ်နီၤ ကၠဲၣ်ထိးကီၢ်ဆၣ်ပူၤ ကဘီယူၤလဲၤတ့ၢ်လီၤမ့ၣ်ပိၢ်လၢသီခါဖၠၣ် ဒီးသီခါ ဒီးမ့ၢ်ကွၢ်လၢ ဗုဒ္ဓဘာသာ သာသနာ တၢ်စံးတၢ်ကတိၤဝဲဒ်န့ၣ် အဝဲပၠးလိၣ်ဒီးမူး ခီပညီယူၤက့ၤခံပၢ် သံခံပၢ်မ့ၢ်နီၤ ဒီးဘၣ်ဒိဝဲဒၣ်လွံၢ်ပၢ် sorry မ့ၢ် တဲမုၢ်ကီးအါတပၢ် ဒီးဘၣ်ဒိဝဲဒၣ်လွံၢ်ပၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ လါအီကူး 24 သီ 2021 နံၣ် ဘၣ်တၢ်ရၤလီၤဝဲလၢတၢ်ကစီၣ်ပူၤ ဒီးဒူၣ်ဒီးထၢနီၤ ပသ့ၣ်ညါလၢကီၢ်ပူၤတၢ်ကစီၣ်သ့ၣ်တဖၣ်ရၤလီၤသးဒီးအိၣ်ခဲလၢာ်ဃၣ်ဃၣ်လီၤ. KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ်သုးက့နီၣ်ဂံၢ်တၢ ကၠဲၣ်ထိးကီၢ်ဆၣ်ပူၤ ဖဲတဝီအံၤအဆၢကတီၢ် သုးမီၤစိရိၤကဘီယူၤပညိၣ်လဲၤတၢၤလီၤဝဲမ့ၣ်ပိၢ်လၢသီခါဖၠၣ်အဃိ သီခါသံဝဲဒၣ်ခံပၢ်ဒီးဘၣ်ဒိဝဲဒၣ်လွံၢ်ပၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဖဲတနံၤအံၤ လါအီကူး 24 သီ ဂီၤခီ နၣ်ရံၣ် 10 မံးနံး 30 ဃၣ်ဃၣ်အဆၢကတီၢ် လၢတကွံပူၤနီၤ ခီပညီတကွံပူၤကရူၢ် တကွံဖုကရူၢ်ဝဲနီၤ တကွံဖုကရူၢ်နီၤ အဝဲဒၣ် ကိးဝဲဒၣ်လၢ ဆါမၠၣ်သဝီပူၤနီၤ တၢ်ဒုးကဲထီၣ်တအိၣ်ဘၣ် သုးမီၤစိရိၤကဘီယူၤလဲၤတ့ၢ်လီၤဝဲမ့ၣ်ပိၢ်တဖျၢၣ်ဆူ သီခါဖၠၣ်တၢ်သူၣ်ထီၣ်ဖီခိၣ် လိၤလိၤကဲထီၣ်ဝဲဒၣ်န့ၣ်လီၤ. ကဘီယူၤလဲၤတ့ၢ်လီၤမ့ၣ်ပိၢ်ဘျီဝဲအံၤန့ၣ် ဘၣ်ဝဲဒၣ်သီခါတဖၣ်အံၤ အိၣ်ဖှိၣ်အီၣ်စိအဆၢကတီၢ်အဃိနီၤ ဘၣ်ဝဲဒၣ်ဖဲနၣ်ရံၣ် 10 ဒုမူထူၣ်အစိမ့ၢ်နီၤ ပှၤအီၣ်ဝဲဒၣ် အဝဲ မူထူၣ်စိအဆၢကတီၢ်အဃိ ဘၣ်ဒိဝဲဒၣ် အဝဲသံဝဲဒၣ်ခံပၢ်ဒီး ဘၣ်ဒိဝဲလွံၢ်ပၢ် ခဲအံၤသီခါလၢအဘၣ်ဒိတဖၣ်ခီဖျိဘၣ်ဒိနးဘၣ်ယိၣ်တၢ်ဘၣ်ယိၣ်အိၣ်အဃိ ပှၤလဲၤဆှၢအီၤဆူ ကၠဲၣ်ထိးတၢ်ဆါဟံၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သုမ့ၢ်နုာ်လီၤကွၢ်လၢ page တၢ်ကစီၣ်တနီၤနီၤ သုကထံၣ်လီၤမ့ၢ်နီၤ သီခါဘၣ်ဒိဘၣ်ထံးနီၤ သံဝဲဒၣ်ဖဲန့ၣ် အိၣ်ဝဲဒၣ်လီၤကရူၢ်လီၤကရဲမ့ၢ်နီၤ စုတခီၣ်တိၤအိၣ်လီၤ. သနာ်က့လၢတၢ်ဂီၤဒီးယတပာ်ဖျါန့ၣ် ဒီပုၢ်ဒီဝဲၢ်မ့ၢ်နီၤ ဒီးသုမ့ၢ်အဲၣ်ဒိးထံၣ်တၢ်ဂီၤဒီး ယဆှၢန့ၢ်သုသ့လီၤ. လၢမ့ၢ်သုနုာ်လီၤသံကွၢ်ယၤလၢအဝဲ Facebook Messenger န့ၣ်မ့ၢ်နီၤ တကးဒံးဘၣ်နီၤ ခီဖျိလၢကဘီယူၤအံၤအဃိ သီခါဖၠၣ်တၢ်သူၣ်ထီၣ်လီၤပှီၢ်ဟးဂီၤကွံာ်ဝဲဒိၣ်ဒိၣ်မုၢ်မုၢ်တဖျၢၣ်ဒီး သိလ့ၣ်ဟးဂီၤတခိၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ တဂၤဃီဝဲန့ၣ်စံးဝဲဒၣ်န့ၣ်လီၤ. ဒ်န့ၣ်အသိး ကၠဲၣ်ထိးကီၢ်ဆၣ်အပူၤ ဖဲအပူၤကွံာ်လါတလါအံၤ လါအီကူး 9 သီအနံၤစ့ၢ်ကီးန့ၣ် တၢ်ဒုးကဲထီၣ်တအိၣ်ဘၣ် ကဘီယူၤလဲၤတ့ၢ်လီၤမ့ၣ်ပိၢ်လၢ ဖှံဖုခၣ်ကရူၢ်ပနွဲၢ်ပူၤသဝီအဃိ ကမျၢၢ်သံတဂၤဒီးဘၣ်ဒိဝဲယဲၢ်ဂၤစ့ၢ်ကီးန့ၣ်လီၤ. ဒူသထူၣ်ကီၢ်ရ့ၣ် ကီၢ်ဆၣ်အိၣ်ဝဲယဲၢ်ဘ့ၣ်အကျါ လီၤဆီဒၣ်တၢ်ကၠဲၣ်ထိးကီၢ်ဆၣ် ဒူသဝီတဖၣ်အပူၤ တၢ်ဒုးကဲထီၣ်အိၣ်ဂ့ၤတအိၣ်ဂ့ၤ မီၤစိရိၤအံၤ ညီနုၢ်ခးလီၤဝဲကျိဖးဒိၣ်ဆူ ဒူသဝီတၢ်ဖံးအီၣ်မၤအီၣ်အလီၢ်အကျဲတလီၢ်လီၢ်တကးဒံးဘၣ် ကဘီယူၤလဲၤတ့ၢ်လီၤစ့ၢ်ကီးမ့ၣ်ပိၢ်တလီၢ်လီၢ်အဃိ ကမျၢၢ်သံဘၣ်ဒိဘၣ်ထံးကဲထီၣ်ဝဲသးခဲအံၤခဲအံၤန့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်ဂ့ၢ်တၢ်ကျိၤန့ၣ် ဒီပုၢ်ဒီဝဲၢ်ကွဲးလီၤစ့ၢ်ကီးဝဲဒၣ်ဒီးပယီၤကျိာ်မ့ၢ်နီၤ တစဲးဖိကွဲးဝဲဒၣ်တၢ်ဂ့ၢ်န့ၣ်ဒ်အံၤ ကၠဲၣ်ထိးငဲၢ်ပယီၤတီၣ် ချမ်းမြေ့စစ်အုပ်စု ကိးဒၣ်လၢ ချမ်းမြေ့စစ်ရွာ ချမ်းမြေ့စစ်ရွာ ဘုန်းကြီးကျောင်း ဗုံးကြဲခံရမှု သံဃာတော်တစ်ပါး ပျံလွန်တော်မူ ဩဂုတ်လ 24 ရက် 2025 ခုနှစ်တွင် သတင်းထုတ်ပြန်ထားပါသည်။ KNU ကရင်အမျိုးသားအစည်းအရုံး ဒူသထူၣ်ခရိုင် ဒူသထူၣ် စည်းရုံး ဒူသထူၣ် သထုံခရိုင် ခီပညီန့ၣ် ဒူသထူၣ်ခရိုင် သထုံခရိုင် ကျိုက်ထိုမြို့နယ် ငှက်ပျောတောင်ကျေးရွာအုပ်စု ချမ်းမြေ့စစ်ရွာ ဘုန်းကြီးကျောင်းကို စစ်တပ် ယနေ့ ဩဂုတ်လ 24 ရက်နေ့ နံနက် 10 နာရီခွဲကျော်အချိန်တွင် ဗုံးကြဲတိုက်ခိုက်မှု သံဃာတော်နှစ်ပါး ပျံလွန်တော်မူသွားသည်ဟု ခရိုင်တာဝန်ရှိသူက သတင်းပြောပါသည်။ အဆိုပါ ချမ်းမြေ့စစ်ရွာ ဘုန်းကြီးကျောင်းတွင် သံဃာတော်များ ဆွမ်းဆန်းရာ ပြင်ဆင်နေချိန် အာဏာသိမ်းစစ်တပ်က လေယာဉ်ဖြင့် ဗုံးကြဲတိုက်ခိုက်ခဲ့ခြင်းဖြစ်ပြီး ထိခိုက်ဒဏ်ရာရရှိသည့် သံဃာတော်လေးပါးကို ဆေးကုသနိုင်ရန် ကျိုက်ထိုမြို့နယ် ဆေးရုံသို့ ပို့ဆောင်လိုက်သည်ဟု ဒူသထူၣ်ခရိုင် တာဝန်ရှိသူတစ်ဦးက ယခုလိုပြောပါသည်။ ငှက်ပျောတောင်အုပ်စု ချမ်းမြေ့စစ်ရွာ ဘုန်းကြီးကျောင်းကို 10 နာရီခွဲကျော်မှာ လေကြောင်းကနေ ဗုံးကြဲလာသွားတာပါ။ ကနဦး ဘုန်းကြီးနှစ်ပါး ပျံလွန်တော်မူ လေးပါး ထိခိုက်ဒဏ်ရာရတယ်။ ထိခိုက်သူတွေကို ကျိုက်ထိုမြို့နယ်ဆေးရုံကို ဆေးရုံကုသဖို့ ပို့ဆောင်ပေးတယ်လို့ သိထားတာပါကဟု ၎င်းက ပြောပါသည်။ ယခုလို ဗုံးကြဲခံရ ဘုန်းကြီးကျောင်း စွန်းစံဆရာတော်နဲ့ အဆောက်အဦးတချို့ ထိခိုက်ပျက်စီးသွားသည်ဟု KNU ဒူသထူခရိုင် တာဝန်ရှိသူ ဆက်ပြောပါသည်။ စစ်တပ်ဗုံးကြဲတိုက်ခိုက်သည့် ငှက်ပျောတောင်ကျေးရွာအုပ်စုအတွင်း ယခုရက်ပိုင်းအတွင်း တိုက်ပွဲဖြစ်ပွားခြင်းမရှိဘဲ တိုက်ခိုက်ခံရခြင်းဖြစ်သည်ဟု သိရသည်။ ပြီးခဲ့သည့် ဩဂုတ်လ 9 ရက်နေ့တွင် မွန်ပြည်နယ် ကျိုက်ထိုမြို့နယ် ပျဉ်းကတုံကျေးရွာအုပ်စုအတွင်းရှိ ပင်းနံကုန်းကျေးရွာကို စစ်တပ်က ဗုံးကြဲတိုက်ခိုက်ခဲ့ရာ ကျေးရွာတွင်းနေထိုင်သူ အသက် 62 နှစ်အရွယ် အမျိုးသမီးတစ်ဦး သေဆုံးပြီး အရပ်သားပြည်သူ ငါးဦး ထိခိုက်ဒဏ်ရာရရှိမှု ဖြစ်ပွားခဲ့ပါသည်။ ခဲ့သေးပါသည်။ အခီပညီန့ၣ် ဒီပုၢ်ဒီဝဲၢ်ဒ်အံၤတဲတ့ၢ်တိၢ်လီၤ. တၢ်လၢမီၤစိရိၤတဖုအံၤ မ့မ့ၢ်လၢ တၢ်ဘူၣ်တၢ်ဘါလၢအဝဲသ့ၣ်ဘုၣ်န့ၢ်ဝဲတဒူၣ်န့ၣ် အခီပညီန့ၣ် ဘုၣ်န့ၢ်ဝဲ အဝဲပှၤတၢ်ဘူၣ်တၢ်ဘါ ဘုၣ်န့ၢ်ဝဲဒၣ်ဒ်သိးလၢဒုးကူဒုးကၤထီၣ်ဝဲ မၤဝဲဒၣ်အတူၢ်အယီၤတဖၣ်န့ၣ် တၢ်လီၢ်တၢ်ကျဲန့ၣ် လ့ၤတက့ၤတမၤဝဲဘၣ်. မ့မ့ၢ်လၢတၢ်ဘူၣ်တၢ်ဘါ ခိၣ်အနၢ်မ့ၢ်ဂ့ၤ တၢ်လီၢ်တၢ်ကျဲလၢကမျၢၢ်သ့ၣ်တဖၣ်ပာ်လုၢ်ပာ်ပှ့ၤဝဲဒီးပှၤကဟုကယာ် တၢ်အိၣ်ဟီၣ်ကဝီၤန့ၣ် အဝဲသ့ၣ်လူၤမၤဟးဂီၤဝဲလီၤ. ပတဲလိၤလိၤလီၤ. အဝဲန့ၣ်မ့ၢ်နီၤ အဃိတၢ်န့ၣ် အဝဲသ့ၣ်န့ၣ်အိၣ်ဒီးတၢ်သူၣ်က့ၣ်သးကါလၢတၢ်ခဲလၢာ်အဖီခိၣ်လီၤ. တၢ်လၢမီၤစိရိၤတဖုန့ၣ် ခီပညီလၢအဝဲသ့ၣ်တၢ်ဘၣ်ဘျုးဘၣ်ဖှိၣ်အဂီၢ် အဝဲသ့ၣ်တၢ်ကရၢကရိအဂီၢ်နီၤ မီၤစိရိၤဒ်သိးသုးမီၤစိရိၤတဖုန့ၣ် ခီပညီကဘုၣ်ဃာ်ဝဲတၢ်ဘူၣ်တၢ်ဘါန့ၣ် တဖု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  ကဲမ့ၢ်လၢကီးလၢဟီၣ်ကဝီၤတၢ်လီၢ်သ့ၣ်တဖၣ်လၢပာ်ပနီၣ်ဝဲလၢ အခီပညီန့ၣ် ဘါဝဲနာ်က့တၢ်ဘၣ်က့ၤဘၣ်အီၤတဒူၣ်န့ၣ် တၢ်လီၢ်တၢ်ကျဲလ့ၤတက့ၤတမၤဟးဂီၤဝဲဘၣ်. မ့မ့ၢ်လၢတၢ်ဘူၣ်တၢ်ဘါလၢကမျၢၢ်သ့ၣ်ပာ်လုၢ်ပာ်ဘါဝဲဟီၣ်ကဝီၤတၢ်လဲၤထီၣ်လဲၤထီသ့ၣ်တဖၣ်လၢ ပှၤကမျၢၢ်သ့ၣ်တဖၣ် တၢ်လီၢ်တစုလၢ်လၢ်မ့ၢ်နီၤ ခီပညီ ခရံာ်ဖိမ့ၢ်ဂ့ၤ ဘါသီခါမ့ၢ်ဂ့ၤ ဘါယွၤမ့ၢ်ဂ့ၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် အဝဲကွၢ်ဝဲဒၣ်မ့ၢ်တလူၤဘၣ်န့ၣ် လၤဝဲလီၤမ့ၢ်နီၤ တၢ်လၢမီၤစိရိၤတဖုအံၤန့ၣ်မ့ၢ်နီၤ တဲဘၣ်ဒီပုၢ်ဒီဝဲၢ်ဒ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤဒီးမ့ၢ်ထဲအံၤလီၤ. ဒီးဒ်တခါနီၤ ပသ့ၣ်ညါစ့ၢ်ကီးတၢ်ဂ့ၢ်တၢ်ကျိၤလၢကဲထီၣ်သးလၢဒဲကဝီၤပူၤခဲခဲအံၤန့ၣ်ဒီး ဘၣ်ဃးဝဲဒၣ်လၢ UN တၢ်လဲၤထၢလီၤတံၢ်ကဒီးပှၤစရီတၢ်ပာ်ဖျါသး ဒီးတၢ်သမံသမိးလီၤတံၢ်အိၣ်ထီၣ်က့ၤဝဲဒၣ်လၢနီၤ လီၤဆီဒၣ်တၢ်ဒီပုၢ်ဒီဝဲၢ်လၢအိၣ်ဒီးတၢ်ခွဲးတၢ်ယာ်လၢဟဲအိၣ်လၢကီၢ်ကၠီၣ်တဲၣ်သ့ၣ်တဖၣ်မ့ၢ်နီၤ အဝဲသ့ၣ်လၢအိၣ်နံၣ်ယံၤသ့ၣ်တဖၣ်န့ၣ် ပှၤလၢအိၣ်ဒီး UN သ့ၣ်တဖၣ်န့ၣ် တၢ်သံကွၢ်အိၣ်ထီၣ်ဝဲလၢ သုကသုးလီၢ်သုးကျဲလၢကီၢ်သၢဘ့ၣ်တဘ့ၣ် မ့တမ့ၢ်ဟီဒ်န့ၣ် ကစဲးအိၣ်ဖဲကီၢ်ကၠီၣ်တဲၣ် မ့တမ့ၢ်ဒီးကက့ၤက့ၤဆူကစၢ်ဒူလီၢ်ဟီၣ်ခိၣ်ထံလီၢ်ကီၢ်ပူၤတၢ်လီၢ်တနီၤ အဃိတၢ်န့ၣ် ဒီပုၢ်ဒီဝဲၢ်တနီၤနီၤန့ၣ် ဟဲသံကွၢ်ယၤမ့ၢ်နီၤ တၢ်တခါအံၤတၢ်အိၣ်သးလၢယအဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ် လၢဟဲကဂ့ၤဧါ အိၣ်န့ၣ်ကဂ့ၤဧါ က့ၤကဂ့ၤဧါ တၢ်တခါန့ၣ်ဒုး ဆၢတဲာ်လၢသုနီၢ်ကစၢ်တၢ်ဆၢတဲာ်လီၤ ပှၤအါဂၤဒီးတၢ်ထံၣ်အါမံၤလီၤ. ဒီးတၢ်လၢယအဲၣ်ဒိးတဲအီၤဒ်န့ၣ် ဒီပုၢ်ဒီဝဲၢ်နီၤ ဟဲန့ၣ်ဂ့ၤလီၤ ဟဲန့ၣ်ဂ့ၤန့ၣ်စံးတၢ်န့ၣ် တလိၣ်ကွၢ်လၢသုနီၢ်ကစၢ်တဂၤအဂီၢ်ဘၣ် သုဖိသုဒံၣ်သုဖိသ့ၣ်တဖၣ်မ့ၢ်နီၤ လၢကမၤလိဘၣ်တၢ်သဘျ့မ့ၢ်ဂ့ၤ တၢ်ထံၣ်လၢအထီမ့ၢ်ဂ့ၤ သနာ်က့ပှၤကိးဂၤဒဲးဒုးအကပှဲၤ ခီပညီပှၤအဂၤ 100 န့ၣ် မ့ၢ်ဟဲဃုတၢ်ကူၣ်ဘၣ်ကူၣ်သ့နာ်က့သ့ၣ် အဝဲကဒိးန့ၢ်ဘၣ်လၢလၢပှဲၤပှဲၤခဲလၢာ်ခဲဆ့တမ့ၢ်ဘၣ်မ့ၢ်နီၤ သနာ်က့ဒီး တနီၤကျါန့ၣ် ကထံၣ်က့ၤတၢ်လၢအထီဒ်န့ၣ်ကအိၣ်လီၤ ကမၤလိဘၣ်တၢ်မ့ၢ်နီၤ အဃိတၢ်န့ၣ် အဲၣ်ဒိးတဲဒီပုၢ်ဒီဝဲၢ်န့ၣ် ဟဲအီၤ ဟဲဂီၢ်မ့ၢ်နီၤ အဝဲဒၣ်ပကတဲယၤလဲၣ်န့ၣ် တၢ်လၢပှၤမံၤဟူသၣ်ဖျါတဘၣ်ပူၤဘၣ်ကျဲန့ၣ် အိၣ်ဒၣ်လၢပှၤစှၤဂၤလီၤ ပှၤလၢအဂၤအါလၢအဖံးတၢ်မၤတၢ်လဲၤထီၣ်လဲၤထီန့ၣ် အိၣ်ဒီဒူၣ်လၢကီၢ်အမဲရကၤအံၤ ခီပညီန့ၣ်လၢတဖျါလၢ social media ပူၤမ့ၢ်ဂ့ၤ ဂဲၤဆၢထၢၣ်ဖံးတၢ်မၤတၢ်လၢတၢ်ခူသူၣ်လၢနီၢ်ကစၢ် တၢ်ဘျၢဘျၢမၤတၢ်လၢအပှၤကလုာ်အဂီၢ်မ့ၢ်န့ၣ် အိၣ်ဒီဒူၣ်လီၤ ဒီပုၢ်ဒီဝဲၢ် လၢပှၤလၢမံၤဟူသၣ်ထီၣ်လၢ online ပူၤလၢတၢ်ငဲၤငါသးန့ၣ် အိၣ်ဒၣ်လၢပှၤတဂၤခံဂၤ တၢ်ပှၤစှၤဂၤသ့ၣ်တဖၣ်လီၤမ့ၢ်နီၤ အဃိတၢ်န့ၣ် အဲၣ်ဒိးတဲဒီပုၢ်ဒီဝဲၢ်မိၢ်ပၢ်သရၣ်သမါ တၢ်ခွဲးတၢ်ယာ်မ့ၢ်အိၣ်န့ၣ် ဟဲခီ ဟဲဂုာ်သုဖိသုလံၤဂီၢ်မ့ၢ်နီၤ လၢကီၢ်သၢဘ့ၣ်တဘ့ၣ်အံၤန့ၣ် ဘၣ်မနုၤဃိလဲၣ်န့ၣ် ပှၤလၢအအိၣ်ဒီးအထံအကီၢ်ဒၣ်လဲာ် ပှၤလၢအအိၣ်ဒီးတၢ်ခွဲးတၢ်ယာ် ပှၤလၢအအိၣ်ဒီး ထံအကီၢ်လၢအိၣ်သူၣ်လီၤကဟဲသုးလီၢ်သုးကျဲဘၣ်လၢ တၢ်ခွဲးတၢ်ယာ်အဂီၢ်န့ၣ် တညီလၢအဝဲသ့ၣ်အဂီၢ်ဘၣ် အဝဲသ့ၣ်န့ၣ် ကဘၣ်ဟဲခူသူၣ် အဝဲသ့ၣ်န့ၣ် ကဘၣ်ဟဲ ပတံထီၣ်ဝဲနီၤ ကဘၣ်ဟ့ၣ်ဝဲဒီးကျိၣ်ဒီးစ့န့ၣ် လၢာ်လၢလီၤဆီဒၣ်တၢ်ယိၤကီၢ် ပှၤယိၤကီၢ်ဖိတဂၤလၢအအိၣ်ဒီး ယိၤတၢ်ဂီၤန့ၣ် နမ့ၢ်အဲၣ်ဒိးဟဲအိၣ်လၢကီၢ်အမဲရကၤဟဲဖံးဟဲမၤန့ၣ် န bank account န့ၣ် က့စးကတၢၢ်ကဘၣ်အိၣ်လၢအကလီၢ်လၢစုဖီခိၣ်နီၤ ကလီၢ်လၢစုဖီခိၣ်မးဒီး နကဟဲပှ့ၤဝဲ Medicaid အမတၤလၢအမဲရကၤမးန့ၣ် ပှၤကဟ့ၣ်နၤတၢ်ခွဲးတၢ်ယာ် ဒီးနဟဲအိၣ်လၢ နကဟဲဖံးတၢ်မၤတၢ်လၢလၢလံမးန့ၣ် နကဘၣ်အိၣ်ဒီး အာမခံချက် မ့ၢ် ခီပညီလၢ အဝဲ တၢ်ဖံးတၢ်မၤ company န့ၣ် ဘၣ်ဆဲးသွဲးသ့ၣ်အိၣ်ဒံး အဝဲန့ၣ်န့ၣ် လီၤဆီဒၣ်တၢ်ပှၤလၢအိၣ်ဒီးထံကီၢ် တၢ်ပနီၣ်ပတဲတၢ်ဒိဖဲယိၤကီၢ် မ့တမ့ၢ် မ့ၢ်တနာ်ဘၣ်န့ၣ် သနာ်က့ဟဲခူသူၣ်ဒုးအိၣ်မ့ၢ်နီၤ ဟဲခူသူၣ်ဒ်သိးလၢ အဖိမါဟဲလံဒီးကစၢ်အိၣ်ဒီးတၢ်ဂီၤဒီးတနီၤက့ၤတက့ၤလၢၤဘၣ် ဒ်န့ၣ်ဒုးအိၣ်စ့ၢ်ကီးဒ်န့ၣ်မ့ၢ်နီၤ ဖိစၢ်န့ၣ် ဘၣ်ဆၣ်သနာ်က့ ဒီပုၢ်ဒီဝဲၢ်လၢအိၣ်ဒီး UN တၢ်ဂီၤသ့ၣ်တဖၣ်လၢဒဲကဝီၤပူၤန့ၣ် လၢသုတၢ်ခွဲးတၢ်ယာ်မ့ၢ်အိၣ်န့ၣ်နီၤ အဝဲန့ၣ်သုဟဲသ့ ဒီးတလိၣ်လၢသု bank account ဝံၤက့အိၣ်နီတဘၣ်ဘၣ် သုဟဲသ့လီၤ. သုဟဲသ့န့ၣ် ကဘီယူၤန့ၣ် ပှၤကလီၤန့ၢ်ဆိသုအကွ့ ပှၤကဟ့ၣ်သုတၢ်ခွဲးတၢ်ယာ်လၢ 5 နံၣ်ဒီးနံၣ် 10 ညါ သုက့ၤလီၤကဘီယူၤလဲၤန့ၣ်လီၤ. ပှၤပာ်ပနီၣ်တအိၣ်တုၤဘၣ်န့ၣ် ပှၤလီၤန့ၢ်ကိးဂၤဒဲးလီၤ. ကဘီယူၤလဲၤလၢကီၢ်အမဲရကၤန့ၣ် တမ့ၢ်လၢပှၤဃ့န့ၢ်ဆူၣ်သုတဘျီဃီဘၣ်. ကဘီယူၤလဲၤန့ၣ် အအ့ၣ်တအိၣ်ဘၣ်. သုမ့ၢ်ဟဲတုၤ သုမ့ၢ်ဒိးန့ၢ်ဘၣ်တၢ်ဖံးတၢ်မၤမ့ၢ်ဂ့ၤန့ၣ် သုက့ၤလီၤက့ၤတလါတစဲးတလါတစဲးသ့လီၤ. ဒီး ပကတဲလၢပှၤအါဂၤန့ၣ် ဟဲတုၤလၢလီၤဒုန့ၣ် တၢ်ကွၢ်ထွဲမ့ၢ်ဒီးပှၤအါဂၤန့ၣ် ဆၢထၢၣ်ဝဲလၢအခီၣ်လီၤမ့ၢ်နီၤ. ပှၤဘၣ်ဆၢထၢၣ်လၢနီၢ်ကစၢ်ဒီး ပကတဲဒိ နကအိၣ်ဒီးတၢ်ဖံးတၢ်မၤ နကအိၣ်ဘၣ်ဒီးအဝဲတၢ် ခီပညီဒိးသန့ၤအသးလၢပှၤတဂၤတဂၤအတၢ် အိၣ်သးဖီခိၣ် တနီၤနီၤဒု သူတၢ်စွဲတၢ်ဒ်လဲၣ်ဒ်လဲၣ်ဒု အကသူစ့ကအါအိၣ်နီၤ, အခီပညီကသူစ့အါအိၣ်ဒီးဒ်န့ၣ် ကဒံၣ်ထီၣ်ကမၣ်ထီၣ်ဒ်န့ၣ် အိၣ်တနီၤ အိၣ်ပူၤပူၤဒံပူၤဂၤမးလံမးနီၤ. ဘၣ်ဆၣ်သနာ်က့ တၢ်လၢယအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ်မးနီၤ, တၢ်ဝဲနဟဲအိၣ်ဖဲန့ၣ် နပာ်လုၢ်ပာ်ပှ့ၤတၢ်ဆၢကတီၢ်မ့ၢ်ဂ့ၤ, တၢ်ကျိၣ်စ့သ့ၣ်တဖၣ်နပာ်အလီၢ်မ့ၢ်ဘၣ် နသူအီၤလၢလီၤမးနီၤ, လၢလၢပှဲၤပှဲၤလီၤ. ဘၣ်မနုၤအဃိလဲၣ်န့ၣ် ပကတဲလဲၣ် နသူဒ်အါဒီးနဃုဒ်ဆူၣ်မးနီၤ, တၢ်ဖံးတၢ်မၤဒီးအိၣ်စ့ၢ်ကီးလီၤမးနီၤ, လၢလၢမးနီၤ. ဒီးဒ်လဲၣ်ဒ်လဲၣ်န့ၣ် ဟဲဂီၤဒီပုၢ်ဒီဝဲၢ်တအဲၣ်ဒိးတဲသုလၢ အဝဲတဟဲဘၣ်န့ၣ်တဂ့ၤဝဲ ဟဲအီၤ ဒီးတၢ်မၤလိမၤဒိးစ့ၢ်ကီးနီၤ, ပမ့ၢ်ကွၢ်လၢနဒိးသူၣ်လိာ်သးမ့ၢ်သ့န့ၣ် တၢ်မၤလိမၤဒိးပတီၢ်ဖးထီလီၤဖဲအံၤမးနီၤ. တုၤမ့ၢ်နဟဲအိၣ်လၢကီၢ်သၢဘ့ၣ်တဘ့ၣ်ဒီး နမ့ၢ်ကဲထီၣ်ဘၣ်ပှၤ citizen နီၤ, တုၤလၢတၢ်ခွဲးတၢ်ယာ်အိၣ်လၢနဒိးန့ၢ်ဘၣ် citizen နီၤ, နဒိးန့ၢ်ဘၣ်နဒိးစဲးမ့ၢ်ဖျိန့ၣ် ထံကီၢ်လၢနအဲၣ်ဒိးလဲၤန့ၣ် ဒိးသန့ၤထီၣ်က့ၤသးလၢနကျိၣ်နစ့ဘီ နလဲၤသ့ခဲလၢာ်လီၤ ဒီပုၢ်ဒီဝဲၢ်မးနီၤ. အဃိတၢ်န့ၣ် ဒီးမ့ၢ်အိၣ်တီၢ်တခီဒီး လၢတၢ်အိၣ်သးတကပၤဖီခိၣ် ပှၤတနီၤနီၤဒုး ကအိၣ်ဝဲဒၣ်လၢဒဲကဝီၤချၢဒီး ဘူးတံၢ်ဆွေမျိုး ကမ့ၢ်ပှၤယိၤကီၢ်ဒ်န့ၣ် ဘျးစဲသးဒ်န့ၣ်တကအိၣ်, ဒီးဖိလံၤဆီၣ်ထွဲမၤစၢၤလၢထံကီၢ်ဂၤဒီးကအိၣ်အိၣ်သ့တနီၤကအိၣ်ဝဲ, တနီၤနီၤလၢဒူလီၢ်ဟီၣ်ခိၣ်လၢကီၢ်ပယီၤပူၤဒီးကအိၣ်ဝဲ လၢကစၢၢ်ကလိကျါဒီးကက့ၤအိၣ်ဝဲဒ်န့ၣ်ဒုးကအိၣ်ဝဲတနီၤ. ဘၣ်ဆၣ်သနာ်က့ ဒီပုၢ်ဒီဝဲၢ်မးနီၤ, ဖဲတၢ်ခွဲးတၢ်ယာ်လၢဟီၣ်ခိၣ်ချၢအိၣ်ဆၢကတီၢ်န့ၣ်နီၤ ဟဲအီၤတမ့ၢ်တၢ်လၢကမၣ်ဘၣ်နီၤ. ပှၤတနီၤတဲဝဲဟဲနဘၣ်ကဲကုၢ်မးနီၤ, ဒ်န့ၣ်အသိးစ့ၢ်ကီး အဝဲသ့ၣ်တၢ်ထံၣ်ဒီးသ့ၣ်တၢ်မုၢ်လၢ်လီၤ. တၢ်လၢဟီၣ်ခိၣ်ချၢတၢ်လီၢ်ကိးတီၤဒဲး နအိၣ်ဖဲလဲၣ်ဖဲလဲၣ် နဘၣ်ဖံးအီၣ်နဘၣ်မၤအီၣ်လီၤမးနီၤ. ဟ့ၣ်တၢ်ဒိ နကက့ၤအိၣ်လၢနကစၢ်ကီၢ်န့ၣ်မ့ၢ်လံ, နအိၣ်ဒီးဟီၣ်ခိၣ်ကပံာ် နကဖံးအီၣ်မၤအီၣ်ဒီးမ့ၢ်တၢ်လၢအဂ့ၤလီၤ. အဝဲဘၣ်ဆၣ်သနာ်က့န့ၣ် တၢ်တဂၢၢ်တကျၢၤကိးထံၣ်ဒဲးဒံးဘၣ်. ခီပညီန့ၣ် နကဖဲးအီၣ်ဃုာ်တၢ်လၢနကဘၣ်မံၤတမီန့ၣ် ခီပညီနကဘၣ်သူၣ် နကဘၣ်ဖျါ နကဘၣ်ဖး နကဘၣ်ဂုာ်ဒ်န့ၣ်မးနီၤ. ဒီးဒ်န့ၣ်ဒုးမ့ၢ်လီၤ နနီၢ်ကစၢ်တၢ်ဖံးတၢ်မၤဒုးနမၤဒုး မ့ၢ်တၢ်လၢအဂ့ၤလီၤနီၤ. သနာ်က့ နကအိၣ်ဖဲနသး နကမၤဖဲနသး လဲၤမုာ်လဲၤလဲၤတမုာ်ဘၣ်သနာ်က့ ဘုထီၣ် အဝဲ ပတဲယၤလဲၣ် နမၤအီၣ်စံာ်ဒုး ဘု အဝဲဒၣ် တကၠိဖိထံဒူၣ်ဘၢနဘုသ့ၣ်သ့သ့ၣ်မးနီၤ. ဒီးမ့တမ့ၢ်စ့ၢ်ကီးဒီး နဖဲးအီၣ်ဃုာ်ဖဲးအီၣ်သ့ၣ်န့ၣ် နမ့ၢ်တလဲၤကျီပျီနနီၣ်နဝၢ်ဘၣ်နာ်က့ဒုး အဝဲတကၠိဖိဒုး အဝဲနီၣ်ဖိမံၤဖိလုၢ်ဘၢစ့ၢ်ကီးနဘုလီၤ ဒ်န့ၣ်အသိး ဒီး နမ့ၢ်အိၣ်လၢထံကျိကီၢ်ချၢအီၤဒုးန့ၣ် တၢ်ဖံးတၢ်မၤလၢနဂီၢ်ဒီးအိၣ်စ့ၢ်ကီး. ဘၣ်ဆၣ်သနာ်က့ နမ့ၢ်ဘၣ်သးအိးထီၣ်နကစၢ်တၢ်ဖံးတၢ်မၤဒုးသ့, နမ့ၢ်အိးထီၣ်နကစၢ်တၢ်ဖံးတၢ်မၤန business န့ၣ် ဘၣ်အဝဲန့ၣ်ဂ့ၤလီၤ. ဘၣ်ဆၣ်သနာ်က့ နဘၣ်ဟ့ၣ်တၢ်ဆၢကတီၢ်အါဒိၣ်န့ၢ်ဒံး နလဲၤမၤပှၤဂၤတၢ်မၤဒံးမးနီၤ. ယအဲၣ်ဒိးတဲပၠးဒီပုၢ်ဒီဝဲၢ်ဝဲန့ၣ်မးနီၤ. ဘၣ်မနုၤလၢယအဲၣ်ဒိးတဲနဘၣ်ဟ့ၣ်တၢ်ဆၢကတီၢ်အါလဲၣ်န့ၣ် တၢ်လၢနကစၢ်တၢ်ဖံးတၢ်မၤန့ၣ် နကဘၣ်ကယူၢ်စဲးဒီးနကဘၣ်ကွၢ်ထွဲအီၤအါ, အဝဲန့ၣ်မ့ၢ်စ့ၢ်ကီးကျဲတဘိလၢတၢ်ကဲဒိၣ်ကဲထီအဂီၢ်ဒ်မ့ၢ်, ဒီးမ့မ့ၢ်လၢနလဲၤဖံးလဲၤမၤပှၤတၢ်ဖံးတၢ်မၤန့ၣ် တမ့ၢ်လၢပှၤမၢနၤကဲကုၢ်ဘၣ်, တၢ်မၤန့ၣ် အိၣ်ဒီးတၢ်ဆၢကတီၢ် အိၣ်ဒီးတၢ်သိၣ်တၢ်သီ အိၣ်ဒီးတၢ်ခဲလၢာ်လီၤ. တမ့ၢ်လၢမၤတကဲဘၣ်မၤန့ၢ်ဆူၣ်မၤဒီနံၤအိၣ်ဘှံးတချုးမး ကနံၣ်ယဲၢ်ပှၤအိၣ်ဒီးလုၢ်အပှ့ၤသ့ၣ်တဖၣ်လီၤ. တၢ်ဖံးတၢ်မၤကိးခါန့ၣ်မးနီၤ. တမ့ၢ်ထဲလၢပှၤမၢပှၤဟဲပၢၤဝဲလၢပဟဲအိၣ်လၢ ကီၢ်လ့မးဒီးပှၤမၢ ပှၤထံဂုၤကီၢ်ဂၤပှၤကစၢ်ဒၣ်ဝဲမးန့ၣ် ပှၤလဲၤဖံးလဲၤမၤအိၣ်ဒံးမးနီၤ. အဃိန့ၣ် တၢ်ခဲလၢာ်န့ၣ် ဒီပုၢ်ဒီဝဲၢ်တၢ်ခွဲးတၢ်ယာ်မ့ၢ်အိၣ်န့ၣ် ဟဲခီ ဟဲအီၤမးနီၤ. နသူၣ်လီၤနတၢ်အိၣ်မူလၢထံကျိကီၢ်ချၢအံၤန့ၣ် အမ့ၢ်အိၣ်ဝဲဒၣ်နံၣ် 10 ဆူဖီခိၣ်မ့ၢ် 5 နံၣ်ဆူဖီခိၣ်န့ၣ် တၢ်အိၣ်မူန့ၣ်ကဆီတလဲသးဖးဒိၣ်ညါ ဒီပုၢ်ဒီဝဲၢ်မးနီၤ. အဝဲန့ၣ် အဲၣ်ဒိးတဲ ဒီးပှၤတနီၤသံကွၢ်ယၤနဲ နတက့ၤဟးနီတဘျီဒံးဧါနီၤ. တၢ်လဲၤတၢ်က့ၤအဖီခိၣ်န့ၣ် တၢ်ဂ့ၢ်ကီတအိၣ်ဘၣ် ဒီပုၢ်ဒီဝဲၢ်မးနီၤ. လၢယဲတဂၤယအဲၣ်ဒိးတဲန့ၣ် ဒီးဟံၣ်ဖိဃီဖိန့ၣ် မ့ၢ်ဘၣ်သးက့ၤခဲအံၤက့ၤသ့လီၤ. ယက့ၤသ့ ယက့ၤအိၣ်သ့လီၤ. ဘၣ်ဆၣ်သနာ်က့ တၢ်လဲၤတၢ်က့ၤအဖီခိၣ်ဒီးတၢ်အိၣ်သးအဖီခိၣ်န့ၣ် ပဘၣ်ကွၢ်စါဒံးမးနီၤ. တၢ်တခါလၢပကက့ၤအံၤန့ၣ် ပကက့ၤတဘျီအံၤန့ၣ် ပကက့ၤဟးကသီဧါ, ပကက့ၤဟးကလီကလီလီၤဧါ, မ့တမ့ၢ်ဒီးပကဟးမုာ်သူၣ်မုာ်သးလီၤဧါ, က့ၤလၢတၢ်ဘၣ်ဘျုးတခါခါအဖီခိၣ်ဧါန့ၣ်ဒ်န့ၣ် ဝဲပအိၣ်ဒီးတၢ်ဆၢတဲာ် တၢ်ဆိကမိၣ်ဒံးမးနီၤ. တၢ်တခါလၢတၢ်လီၢ်တတီၤလၢပတဘၣ်သးက့ၤဘၣ်န့ၣ် မ့ၢ်ဘၣ်သးက့ၤစ့ၢ်ကီးလီၤ, ပဘၣ်သးက့ၤဟးလီၤ. သနာ်က့တၢ်အိၣ်သးပှၤတဂၤဒီးတဂၤန့ၣ် အတၢ်ဆၢတဲာ်တဒ်သိးဘၣ်မးနီၤ. Okay ဒီပုၢ်ဒီဝဲၢ်မးနီၤ, အဝဲဒၣ်ယဆိကမိၣ်န့ၣ် ပှၤလၢဟဲအိၣ်လၢကီၢ်ချၢသ့ၣ်တဖၣ်လၢ ဖံးမုာ်မၤမုာ် လၢဖံးတၢ်မၤတၢ်လၢဘၣ်ဘျီးဘၣ်ဒါဒီး မၤတၢ်မုာ်နီၢ်နီၢ်သ့ၣ်တဖၣ်ဒီး follow ထံကီၢ်တၢ်သိၣ်တၢ်သီ တဆၢထၢၣ်မုာ်နီၢ်နီၢ် စူးက့သ့နီၤ ဂုာ်ကျဲးစၢးတၢ်မၤသ့ၣ်တဖၣ်ဒီး 3 နံၣ် 4 နံၣ် 5 နံၣ်န့ၣ် နက့ၤဟးန့ၢ်တုၤဘျီလၢအဆံလီၤ ဒီပုၢ်ဒီဝဲၢ်မးနီၤ. နပှ့ၤကဘီယူၤန့ၣ် တၢ်ဂ့ၢ်ကီတအိၣ်ဘၣ်မးနီၤ. အဝဲ မ့မ့ၢ်လၢဟဲအိၣ်လီၤဒုဒီး ပျီပျီမၤမုာ်အီၣ်ဖဲဝံၤတကတီၤတၢ် တကတီၤစ့ၢ်ကီး တၢ်အိၣ်တၢ်ဆိးလီၢ်ဘၣ် တကတီၤစ့ၢ်ကီးကျိၣ်စ့ဘၣ်သ့ၣ်တဖၣ်န့ၣ် တၢ်အိၣ်မူဒ်န့ၣ်ဒုး ကလဲၤသးလၢကဒါဒီးသူတၢ်မူၤတၢ်ဘှီးအဖီခိၣ်မးနီၤ, ဒီးလဲၤလၢတၢ်သးကျိၣ်သးစ့အလီၢ်သ့ၣ်တဖၣ်မးနီၤ. တၢ်လၢတၢ်သးကျိၣ်သးစ့တၢ်မူၤတၢ်ဘှီးတၢ်ဟးဂူာ်ဟးဂီၤန့ၣ် ဒီပုၢ်ဒီဝဲၢ် လၢအအိၣ်လၢ နဟဲဖဲမးကဲထီၣ်သးဒီးနၤတသ့ဘၣ်. ပှၤလၢအအိၣ်လၢကစၢၢ်ခိၣ်ကလိကျါမ့ၢ်ဂ့ၤ အိၣ်ဖဲလဲၣ်ဖဲလဲၣ်န့ၣ် သဝီတဖျၢၣ်ပူၤန့ၣ် လဲၤဝဲပှၤအီသံးဖိ ပှၤဃုတၢ်ဖိ ဒီးပှၤလံၣ်အီလီတၢ်ဖိန့ၣ် အတအိၣ်တဂၤအိၣ်တဂၤလီၤမးနီၤ. တၢ်လၢသဝီတဖျၢၣ်န့ၣ် ပှၤပျုၢ်မ့ၢ်ပှၤဟးဂီၤမ့ၢ်န့ၣ် အအိၣ်တဂၤတအိၣ်တဂၤလီၤ. အဃိန့ၣ် တၢ်လီၢ်ကိးတီၤဒဲးန့ၣ် ဒိးသန့ၤအသးလၢ နနီၢ်ကစၢ်တၢ်ဆၢတဲာ်န့ၣ်လီၤ ဒီပုၢ်ဒီဝဲၢ်နီၤ. အဃိန့ၣ် အဲၣ်ဒိးဟ့ၣ်ဒီပုၢ်ဒီဝဲၢ်တၢ်ခွဲးတၢ်ယာ်လၢ တၢ်ခွဲးတၢ်ယာ်မ့ၢ်အိၣ်န့ၣ် ဟဲခီ ဒီပုၢ်ဒီဝဲၢ်တကမၣ်ဘၣ် ဟဲခီ. အဝဲန့ၣ်အီၤဒုးတၢ်ခွဲးတၢ်ယာ်မ့ၢ်အိၣ်ဒီးတၢ်မ့ၢ်အိးထီၣ်က့ၤန့ၣ်မးနီၤ. အဝဲန့ၣ်ဟဲခီ ပှၤအါဂၤလၢကကတိၤတၢ်လၢ ဟဲန့ၣ်ကဲန့ၣ်န့ၣ် အိၣ်လၢစးဂၤလီၤ. ပထံၣ်ဘၣ်ဒီဒူၣ်လီၤ ကီၢ်အမဲရကၤပူၤ တဲဒၣ်လၢကီၢ်အမဲရကၤကီၢ်ဂၤတဂ့ၤနီၤ ဖဲလၢညါန့ၣ် ဟဲအိၣ်တမုာ်ဘၣ် ဟဲအိၣ်မ့ၢ်ပှဲၤထီၣ် 3 သီ 4 သီ 3 နံၣ်န့ၣ် ကက့ၤက့ၤလၢကစၢ်ကီၢ်လီၤ က့ၤမၤအီၣ်စံာ်သၣ် က့ၤမၤအီၣ်ဖံးသၣ် လဲၤမုာ်လဲၤလဲၤမုာ်. ဘၣ်ဆၣ်သနာ်က့ခဲန့ၣ် တၢ်ခွဲးတၢ်ယာ်အိးထီၣ်လီၤနီၤ ဖဲကီၢ်ခိၣ် Donald Trump ထီၣ်အံၤ ပှၤမ့ၢ်ဘၣ်သးက့ၤဒီးက့ၤသ့လီၤ. ပှၤဆၢက့ၤမးန့ၣ် တဂၤမးတအါထီၣ်ကိာ်ပူၤလၢၤဘၣ် တဘၣ်သးက့ၤဘၣ် ကဲလၢယက့ၤအိၣ်လၢန့ၣ် တအါသီဘၣ်န့ၣ် မိၣ်သးဟးက့ၤကထါလီၤမးနီၤ. အဝဲန့ၣ်အီၤဒုးန့ၣ် ကိးဆိကမိၣ် ဒီပုၢ်ဒီဝဲၢ်မးနီၤ. ခီပညီနလဲၤဖံးလဲၤမၤအီၤဒုဒီး ပစူၤတအ့ၣ်နၤဘၣ်. သနာ်က့နမ့ၢ်လဲၤဃုမၤတၢ်မၤလၢ auto ဒု ပစူၤကအ့ၣ်ယၤမ့ၢ်နီၤ. အဝဲနလဲၤဖံးလဲၤမၤတၢ်န့ၣ် တၢ်ဘုလါဒီး နကထံၣ်အဂီၢ်န့ၣ် တဘ့ၣ်ဘ့ၣ်န့ၣ် ဟးယူၤကြီတၢ်လီၤ နထံၣ်ကြီနီၤ. အိၣ်ဒၣ်လၢပှၤဟ့ၣ်နၤ မ့မ့ၢ်လၢတၢ်ညၣ်လွံၢ်အိၣ်ဒီးတၢ်ကချံၣ်ဝဲဒိၣ် ဒီးတၢ်ဖံးတၢ်မၤလၢအဂၤန့ၣ် အိၣ်ဒီဒူၣ်ဒီပုၢ်ဒီဝဲၢ်နီၤ လၢတၢ်တချံၣ်ဘၣ်ဒီးဝဲဒၣ် ဒ်သိးလဲၤမၤတၢ်ဆၢကတီၢ်ခဲ တမ့ၢ်လၢနဘၣ်လဲၤကူလဲၤကၤတၢ်ချံၣ်ဘၣ် အိၣ်နလဲၤကၤဆ့ကၤယိယိယဲတဘ့ၣ်ဒီး အဖီခိၣ်ဒီးတၢ်ပနီၣ်ဆ့ကၤအလွဲၢ်တခါဒီးဝံၤလီၤ. နဖံးနမၤတၢ်နီၤ တမ့ၢ်လၢပှၤမၢနၤတုၤလၢအ့ၣ် မၤတကူမၤတကဲဘၣ်ယဲန့ၣ်ဘၣ်. လၢအလီၢ်အိၣ်အသီအိၣ် နလဲၤတၢ်ဖံးမ့ၢ်တၢ်ဖံးတၢ်မၤ နလီၤဘှံးလီၤတီၤနီၤ အဆၢကတီၢ်ဒၣ်န့ၣ် န report ထီၣ်လၢဘၣ်လီၢ်ဘၣ်ကျဲန့ၣ် အကြၢးဘၣ်န့ၣ် ပှၤဒုးအိၣ်ဘှံးနၤအံၤစ့ၢ်ကီးလီၤ ဒီပုၢ်ဒီဝဲၢ်. မ့မ့ၢ်နလဲၤပှၤတၢ်မၤတဘျီဘျီ စံၣ်ဖျိးဘျီဘျီ ကိးဖူဘျီဘျီဘျီ အါဒုဒ်န့ၣ်အသိးဒီး အဝဲပှၤကိးဂၤဒဲးခါခါမ့ၢ်နီၤ ပှၤမ့ၢ်မၤန့ၢ်နတၢ်ဖံးတၢ်မၤဒ်န့ၣ်စ့ၢ်ကီးန့ၣ် နသး အဝဲပကတဲလဲၣ် တအိၣ် အဝဲပကတဲလဲၣ် နသူၣ်တပှဲၤယံစ့ၢ်ကီးဘၣ်မ့ၢ်နီၤ. မ့ၢ်နလဲၤတၢ်ဖံးတၢ်မၤလၢလၢပှဲၤပှဲၤနလဲၤနီၤ ဘၣ်ဆၢဘၣ်ကတီၢ်နဖံးနမၤမူမူနီၢ်နီၢ်နီၤ တၢ်ကီတၢ်ခဲမ့ၢ်ကီနၤတမံၤမံၤန့ၣ် ပှၤနၢ်ပၢၢ်နၤကၠၢ်ကၠၢ်နၤနၤလီၤ. တုၤဒၣ်လၢပှၤလၢအအိၣ်ဒီးဟံၣ်ဖိဃီဖိ ဖိမါမ့ၢ်အိၣ်ဖျဲၣ်န့ၣ် ပှၤဒုးအိၣ်ဘှံးစၢၤအမါအိၣ်ဖျဲၣ်လီၤ ကစၢ်န့ၣ် ပှၤဒုးအိၣ်ဘှံးအီၤလၢအလါ company တနီၤနီၤဒ်ဟ့ၣ်နၤလၢ company တနီၤနီၤဒ်ဟ့ၣ်နၤဒီးအလုၢ်အပှ့ၤဒ် တၢ်ဖံးတၢ်မၤအသိးအိၣ်ဝဲစ့ၢ်ကီးလီၤ ဒီပုၢ်ဒီဝဲၢ်မ့ၢ်နီၤ. OK, တၢ်ဘၣ်သးဟးဂီၤတဂ့ၤနီၤ ဒီးသုးဖိသုးလံၤစ့ၢ်ကီးန့ၣ် လဲၤမၤလိဘၣ်တၢ်လၢကၠိလၢကီၢ်သ့ၣ်တဖၣ်အိၣ်လီၤ. တၢ်လၢတၢ်ဖံးတၢ်မၤလၢလီၢ်သုကထံၣ်ဘၣ်လၢ online တၢ်ကဲထီၣ်သးဒ်အိၣ်ကလုာ်ကလုာ်လီၤ လၢကၠိလၢကီၢ်န့ၣ် တၢ်လီၢ်ကိးတီၤဒဲးဃၣ်ဃၣ်လၢကီၢ်ကီၢ်ဘ့ၣ်ဒဲး တၢ်လီၢ်ကိးပူၤဒဲးလီၤမ့ၢ်နီၤ. OK, ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်အီၤဒ်န့ၣ် တၢ်တခါအီၤဒ်န့ၣ် ဒိးသန့ၤအသးသုလၢအဲၣ်ဒိးတဲပၠးသုလၢ လဲၤဧါက့ၤဧါအိၣ်ဧါအီၤဒ်န့ၣ် ဒိးသန့ၤအသးလၢသုနီၢ်ကစၢ်သး သုတၢ်ဃုထၢအဖီခိၣ်လီၤ. အဝဲဃုထၢအဖီခိၣ်လီၤ. ဒီးအဝဲန့ၣ်သုမ့ၢ်ဟဲဒီးသ့, ဟဲအီၤဒီးသ့, သနာ်က့အီၤဒ်န့ၣ် ဟဲန့ၣ်ဟ့ၣ်ဂံၢ်ဘါဒိၣ်, ဒီးနမ့ၢ်ဘၣ်သးလဲၤဟးကသုၣ်ကသီနဟးသ့, ပှၤတဲနဘၣ်လဲၤမၤတၢ်ဒီနွံဒီသီတမ့ၢ်ဘၣ်, တၢ်ဖံးတၢ်မၤန့ၣ်အိၣ်ဒီဒူၣ်ဒီပုၢ်ဝဲၢ်, တနွံန့ၣ်အိၣ်လွံၢ်သီအိၣ်, လွံၢ်သီအိၣ်နၣ်ရံၣ်ပှဲၤအိၣ်, တနွံန့ၣ်အိၣ်သၢသီအိၣ်, နၣ်ရံၣ်ပှဲၤအိၣ်, တနွံန့ၣ်အိၣ်နွံသီအိၣ်, ဒ်န့ၣ်အိၣ်, တၢ်ဆၢကတီၢ်အိၣ်ဒီဒူၣ် နဘၣ်သးဟးနဟးသ့လီၤ, နကလဲၤဘၣ်သးလၢပှၢ်ပူၤဧါ, နကလဲၤဘၣ်သးဖဲလဲၣ်, နကလဲၤဘၣ်သးနီၤ, ဒ်သိးယဲနမ့ၢ်ဘၣ်သးအဝဲမၤတၢ်မၤတနွံန့ၣ်လွံၢ်သီလီၤမ့ၢ်နီၤ, ယမၤတၢ်မၤဘၣ်ဆၣ်သနာ်က့ full time, တၢ်ဆၢကတီၢ်ပှဲၤပှဲၤ, ဘၣ်သးလဲၤ overtime လိၣ်ဘၣ်န့ၢ်က့အါလဲၤမၤသ့, ဒီးအဝဲတၢ်ဆၢကတီၢ်လၢအဂၤန့ၣ် အါတက့ၢ်လၢယဟးလိာ်ကွဲလၢပှၢ်ပူၤသ့ၣ်တဖၣ်ဟးတခွဲဒံးဒါမ့ၢ်နီၤ, အိၣ်ဒီး နလဲၤလၢတၢ်သိၣ်တၢ်သီတၢ်ဘၣ်ဘျုးဘၣ်ဖှိၣ်အဖီခိၣ်န့ၣ် ဒီပုၢ်ဒီဝဲၢ်တၢ်ခဲလၢာ်နမ့ၢ်ပိာ်ထွဲအီၤ, နမ့ၢ်တကမၤကမၣ်တၢ်သိၣ်တၢ်သီဘၣ်န့ၣ် တၢ်အံၤကီတအိၣ်ဘၣ်. တၢ်လီၢ်ကိးတီၤဒဲးကိးတီၤဒဲး ထံကီၢ်ကီၢ်ဘ့ၣ်ဒဲးဃၣ်ဃၣ် နီၢ်ကစၢ်တၢ်လီၢ်တၢ်ကျဲမ့ၢ်မ့ၢ်နီၤ, နမ့ၢ်တအိၣ်ဒီးတၢ်သိၣ်တၢ်သီတၢ်ပိာ်ထွဲဘၣ်န့ၣ် တၢ်ခဲလၢာ်န့ၣ် တလဲၤသးလၢဘၣ်ဘျိးဘၣ်ဒါဘၣ်နီၤ. အဃိတၢ်န့ၣ် အဲၣ်ဒိးတဲဘၣ်ဒီပုၢ်ဒီဝဲၢ် ဟဲဟးအီၤ, တၢ်ခွဲးတၢ်ယာ်မ့ၢ်အိၣ်န့ၣ်ဟဲအီၤ, ဟဲအီၤဒီးဂ့ၤလီၤ. ဘၣ်မနုၤအဃိလဲၣ်နီၤ သုးဖိသုးလံၤသ့ၣ်တဖၣ်ဒီး ကအိၣ်မူဘၣ်မူခုၣ်ခုၣ်ယံၤ ကမၤလိဘၣ်တၢ်ယံၤ, တၢ်တခါန့ၣ်အီၤဒ်န့ၣ် မၤလိဘၣ်တၢ်ပိာ်ကျဲတပိာ်ကျဲအီၤဒ်န့ၣ် ဒိးသန့ၤနီၣ်က့ၤသးလၢအဝဲသ့ၣ်နီၢ်ကစၢ်တၢ်ဖီခိၣ် ပဆၢတဲာ်တသ့ဘၣ်. တမ့ၢ်လၢဟီၣ်ခိၣ်ချၢအံၤ ပှၤကိးဂၤဒဲးန့ၣ် အ perfect ကိးဂၤဒဲးစ့ၢ်ကီးဘၣ်အဃိန့ၣ် တနီၤနီၤကလဲၤဝဲ အါဂံၢ်အါမံၤအါမံၤလီၤမး ဒီပုၢ်ဒီဝဲၢ်ဒ်န့ၣ်မးနီၤ. အဃိတၢ်န့ၣ် တၢ်လၢကဟးဂီၤတမံၤန့ၣ် အအိၣ်တၢ်လီၢ်တတီၤတီၤန့ၣ်ဟးဂီၤလီၤ. တၢ်လၢကဂ့ၤထီၣ်တမံၤတမံၤန့ၣ် လဲၤပာ်တၢ်လီၢ်တတီၤတီၤန့ၣ် အဂ့ၤဝဲဒၣ်ဒ်န့ၣ်လီၤမးနီၤ. အဲၣ်ဒိးတဲဒ်န့ၣ်မး ဒီပုၢ်ဒီဝဲၢ်မးနီၤ. OK, တၢ်စံးဘျုးဘၣ်ဒီပုၢ်ဒီဝဲၢ်ကိးဂၤဒဲး, တနံၤညါစ့ၢ်ကီးလၢကီၢ်ပူၤဒီး တမ့ၢ်တၢ်လၢအမုာ်ခုၣ်ဘၣ်, ခဲခဲဒီးတၢ်အိၣ်သးသုသ့ၣ်ညါလီၤ. တထံလၢကီၢ်ပူၤ တၢ်အိၣ်သးတကပၤမ့ၢ်ဂ့ၤ, တၢ်ကျိၤအကျဲသ့ၣ်တဖၣ်မ့ၢ်ဂ့ၤမးနီၤ. အခီပညီန့ၣ် မ့ၢ်ဟဲလံဒီးဒိးန့ၢ်ဘၣ်တၢ်ဖံးတၢ်မၤဒိၣ်ဒိၣ်မုၢ်မုၢ်နီၤ, တၢ်ဖံးတၢ်မၤနမၤဘၣ်ဒီးအဝဲ တၢ်လၢနဘၣ်သးပှ့ၤ နဘၣ်သးမၤဘူၣ် နဘၣ်သးမၤစၢၤသ့ၣ်တဖၣ်န့ၣ် ဒိးသန့ၤသးနီၢ်ကစၢ်သးန့ၣ် ဆၢတဲာ်အီၤဒီးသ့လီၤမးနီၤ. မ့မ့ၢ်လၢပမ့ၢ်အိၣ်လၢန့ၣ်ဒုးဝံၤလီၤ, ဘၣ်ဆၣ်သနာ်က့ဒီး ပကဖံးအီၣ်မၤအီၣ်မ့ၢ်ကအီၣ်ဘၣ်မ့ၢ်ဂ့ၤဒုး တၢ်ကီတၢ်ခဲဒုးဖးဒိၣ်ညါ ဒ်ကမျၢၢ်တဂၤအသိးမးနီၤ, အဲၣ်ဒိးတဲမးနီၤ, ဒ်ကမျၢၢ်တဂၤအသိးတၢ်ဘၣ်သး, မ့မ့ၢ်လၢဘၣ်ထွဲဒီးထံရူၢ်ကီၢ်သဲးတၢ်ဖံးတၢ်မၤမ့ၢ်ဂ့ၤ, ဘၣ်ထွဲဒီး အဝဲပှၤဂ့ၢ်ဝီတၢ်ဖံးတၢ်မၤဒုးဒုး တၢ်ဆိကမိၣ်တၢ်ထံၣ်ဒီးကလဲၤဝဲတမံၤ, မ့မ့ၢ်လၢကမျၢၢ်တပၤဒုးန့ၣ် ဒ်ကမျၢၢ်သိးန့ၣ် ဘၣ်သးအိၣ်မူ ဒ်ကမျၢၢ်ကသိးတဂၤလိၤလိၤအသိးဒီး အဝဲ ခီပညီ အဝဲအိၣ်မူဘၣ်လၢဟံၣ်ဖိဃီဖိဒီးတၢ်ဘၣ်ထွဲသ့ၣ်တဖၣ်မ့ၢ်ဂ့ၤ, ပှၤလၢတဘၣ်ပာ်သဲးသးလၢထံရူၢ်ကီၢ်သဲးဘၣ်ဒ်န့ၣ်မးနီၤ, အဝဲန့ၣ်အီၤဒုးဒီး တမံၤတအဲၣ်ဒိးဟဲကူၣ်ဒီးဟဲဒီးဂ့ၤလီၤ. သနာ်က့ပကညီကလုာ်ဒ်လဲၣ်ဒ်လဲၣ်န့ၣ် မ့ၢ်ထံၣ်လၢကညီဖိတၢ်တူၢ်ဘၣ်ခီၣ်ဘၣ်ဒီး အါတက့ၢ်လၢတူၢ်ဝဲတန့ၢ်ဘၣ်မးလီၤမးနီၤ, အဲၣ်ပှၤကလုာ်ပသ့ၣ်ညါကိးဂၤဒဲးလီၤမးနီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, မ်သုတထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.